ပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤ ပဝဲဒၣ်လၢ KNU မုၢ်တြီၢ်တၢ်ကစီၣ် ပအဲၣ်ဒိးဒုးနၢ်ဟူကဒီးပှၤဒိကနၣ်တၢ်ဖိတၢ်ကစီၣ် မ့ၢ်ဒ်လဲၣ်အံၤအသိးန့ၣ်လီၤ. တနံၤညါအံၤ လါ January ထီၣ်ဝဲဒၣ် 3 သီ 2022 နံၣ်အနံၤ ပဝဲဒၣ် KNU မုၢ်တြီၢ်တၢ်ကစီၣ်လၢပအဲၣ်ဒိးဒုးနၢ်ဟူပှၤဒိကနၣ်တၢ်ဖိလၢတနံၤညါအံၤတခီန့ၣ်မ့ၢ်ဝဲဒၣ် လါ December ဒီတလါအတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤမီၤစိရိၤသုးအဘၢၣ်စၢၤတဖၣ်အဂ့ၢ် ဒီးတကးဒံးဘၣ် ပယီၤသုးအတၢ်မၤဘၣ်ဒိဆါထံဖိကီၢ်ဖိကမျၢၢ် ဒ်အမ့ၢ်ဝဲဒၣ် တၢ်ခးနါစိၤကျိမ့ၢ်ဂ့ၤ ဒီးတၢ်မၤဘၣ်ဒိဆါကမျၢၢ်အဂုၤအဂၤသ့ၣ်တဖၣ်အဂ့ၢ်န့ၣ်လီၤ. ပကွၢ်ကဒါက့ၤလၢသုးက့ 5 မုၢ်တြီၢ်ကီၢ်ရ့ၣ်အဟီၣ်ကဝီၤပူၤန့ၣ် ပသ့ၣ်ညါလၢပယီၤသုးသ့ၣ်တဖၣ်န့ၣ် အဝဲသ့ၣ်တဖၣ် အဲၣ်ဒိးဟဲနုာ်လီၤလၢသုးက့ 5 မုၢ်တြီၢ်ကီၢ်ရ့ၣ်အဟီၣ်ကဝီၤပူၤ တကးဘၣ်မၤအါထီၣ်ဝဲဒၣ်တၢ်ဟူးတၢ်ဂဲၤ ဒီး အဲၣ်ဒိးဆှၢအါထီၣ်ဝဲဒၣ်တၢ်အီၣ်တၢ်အီမ့ၢ်ဂ့ၤ ပသ့ၣ်ညါလၢအဝဲ ဟူးဂဲၤအါထီၣ်ဝဲအဖီခိၣ်ဒီး အဲၣ်ဒိးဒိးစိလုာ်ဘၢကွံာ်ဝဲဒၣ်ပပှၤကလုာ်ပပှၤကညီ ဒီးလၢတၢ်ဂ့ၢ်ဒ်အံၤအဖီခိၣ်ဟီန့ၣ် ပသ့ၣ်ညါလၢ ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တခီန့ၣ် ဒ်အမ့ၢ်ဝဲဒၣ် ပပှၤကလုာ်တကလုာ်အသိး ပဖီၣ်ထီၣ်တၢ်စုကဝဲၤဒီး မ့ၢ်ဒ်သိးဒီးပကဒီသဒၢက့ၤပပှၤကလုာ်ပထံပကီၢ် ဒီးပလီၢ်အိၣ်လီၢ်ဆိးအဃိသတးန့ၣ် လၢတၢ်ဂ့ၢ်ဒ်အံၤအဖီခိၣ်န့ၣ် တၢ်ဒုးတၢ်ယၤဘၣ်ကဲထီၣ်ဝဲဒၣ် အါဘျီလၢသုးက့ 5 မုၢ်တြီၢ်ကီၢ်ရ့ၣ်အဟီၣ်ကဝီၤပူၤန့ၣ်လီၤ. အဃိန့ၣ် ပကပာ်ဖျါထီၣ်န့ၢ်ပှၤဒိကနၣ်တၢ်ဖိလၢ တကတီၢ်ညါအံၤန့ၣ်မ့ၢ်ဝဲဒၣ် စးထီၣ်လၢလါ December ထီၣ် 1 သီတုၤလၢ 31 သီ တၢ်ဒုးတၢ်ယၤလၢအဟဲကဲထီၣ်လၢသုးက့ 5 မုၢ်တြီၢ်ကီၢ်ရ့ၣ်အဟီၣ်ကဝီၤပူၤပှဲၤဘျီ ဒီးပယီၤသုး တၢ်သံတၢ်ဘၣ်ဒိအိၣ်ဆံးအါ ဒီးပပှၤပသုးမုၢ်ဒိၣ်အတၢ်ဘၣ်ဒိအိၣ်ဆံးအါဒီး ပယီၤသုးအတၢ်မၤဘၣ်ဒိဆါထံဖိကီၢ်ဖိကမျၢၢ် အိၣ်ဆံးအါဒီးအတၢ်ခးလီၤကျိအိၣ်ဆံးအါ ပကပာ်ဖျါထီၣ်န့ၢ်ပှၤဒိကနၣ်တၢ်ဖိလၢကတီၢ်ဒီးနၣ်ရံၣ်အံၤန့ၣ်လီၤ. အဃိန့ၣ် တၢ်ဂ့ၢ်တၢတပတီၢ်လၢပအဲၣ်ဒိးပာ်ဖျါထီၣ်တခီန့ၣ်မ့ၢ်ဒၣ်အဝဲ တၢ်ဒုး လၢအဟဲကဲထီၣ်လၢသုးက့ 5 မုၢ်တြီၢ်ကီၢ်ရ့ၣ်အဟီၣ်ကဝီၤပူၤလၢ လါ December ထီၣ် 1 သီတုၤလၢ 31 သီအဂ့ၢ်သ့ၣ်တဖၣ်န့ၣ်လီၤ. ပကွၢ်ကဒါက့ၤလၢ သုးက့ 5 မုၢ်တြီၢ်ကီၢ်ရ့ၣ်အဟီၣ်ကဝီၤပူၤတခီန့ၣ် လၢလါ December ထီၣ် 1 သီတုၤလၢ 31 သီန့ၣ် တၢ်ဒုးလၢဟဲကဲထီၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးပယီၤသုးအဘၢၣ်စၢၤ ဒီးဃုာ်ဒီးပယီၤသုးခိးကီၢ်ဆၢအဘၢၣ်စၢၤခဲလၢာ်န့ၣ် အိၣ်ဝဲဒၣ် 226 ဘျီန့ၣ်လီၤ. ဒီးပကွၢ်ကဒါက့ၤလၢ တၢ်ဒုးတၢ်ယၤကဲထီၣ် 226 ဘျီအံၤအဖီခိၣ်န့ၣ် ပယီၤသုးတကပၤန့ၣ် သံဝဲဒၣ် 135 ဂၤ ဒီးဘၣ်ဒိဝဲဒၣ် 60 ဂၤန့ၣ်လီၤ. ဒီးပကွၢ်ကဒါလၢပယီၤသုးအတၢ်သံအကျါတခီန့ၣ် ပာ်ဃုာ်စ့ၢ်ကီးဒီး သုးဒ့ခိၣ်လွံၢ်ဂၤ ဒီးသုးစကီၤဖိတဂၤ အါန့ၢ်အါန့ၢ် အတၢ်ဘၣ်ဒိတခီန့ၣ် ဘၣ်ဒိဝဲဒၣ် ပာ်ဃုာ်စ့ၢ်ကီးဒီး အသုးရ့ၣ်ခိၣ်တဂၤန့ၣ်လီၤ. ဒီးပကွၢ်ကဒါက့ၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တပၤ အတၢ်ဟူးတၢ်ဂဲၤ တၢ်နုာ်လီၤဒီသဒၢက့ၤ ပှၤကလုာ်တၢ်လီၢ်တၢ်ကျဲအဖီခိၣ်ဒီး ပကွၢ်ကဒါက့ၤအဝဲသ့ၣ်တဖၣ် ဟ့ၣ်လီၤကွံာ် အသးသမူလၢထံကီၢ်ဒီးပှၤကလုာ်အဂီၢ် အိၣ်ဝဲဒၣ်သၢဂၤ, ဒီးလၢအဘၣ်ဒိဘၣ်ထံးတခီန့ၣ် အိၣ်ဝဲဒၣ် 13 ဂၤန့ၣ်လီၤ. အဃိန့ၣ် အဝဲအံၤမ့ၢ်ဝဲဒၣ် တၢ်ဒုးအဂ့ၢ်လၢ လါ December ဒီတလါ လါညါအတီၢ်ပူၤ လၢဟဲကဲထီၣ်လၢသုးက့ 5 မုၢ်တြီၢ်ကီၢ်ရ့ၣ်အဟီၣ်ကဝီၤပူၤ, ဒီး ပယီၤသုးအတၢ်သံတၢ်ဘၣ်ဒိအိၣ်ဆံးအါဒီး ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်သံတၢ်ဘၣ်ဒိ ဆံးအါလၢဟဲကဲထီၣ်တ့ၢ်အသးန့ၣ်လီၤ. အဝဲအံၤ ပပာ်ဖျါထီၣ်န့ၢ် ပှၤဒိကနၣ်တၢ်ဖိဒီး ပမ့ၢ်ဘၣ်ကွၢ်ကဒါက့ၤဒီး အဝဲ ပယီၤသုးတကပၤဒုး မ့ၢ်ဒၣ်ပဒုၣ်ပဒါဒီး တၢ်သံတၢ်ဘၣ်ဒိအိၣ်ဖီခိၣ်ဒီး မ့ၢ်တၢ်သးခုလီၤ. ဘၣ်ဆၣ်လၢပပှၤကလုာ်တခီ တၢ်သံတၢ်ဘၣ်ဒိဒီးမ့ၢ်စ့ၢ်ကီးတၢ်သးအုးလီၤ. ဘၣ်ဆၣ်နာ်က့န့ၣ် ကမ့ၢ်ဝဲဒၣ် အဝဲသ့ၣ်တဖၣ်တၢ်ဟ့ၣ်လီၤသးလၢပှၤအါဂၤအဂီၢ်ဒီး ကမ့ၢ်တၢ်လၢအအိၣ်ဒီးမံလီၤသးကပီၤန့ၣ်လီၤ. အဃိသတးန့ၣ် တၢ်ဒုးလၢပပာ်ဖျါထီၣ်လၢ လါ December ထီၣ် 1 သီတုၤလၢ 31 သီ အဂ့ၢ်အကျိၤသ့ၣ်တဖၣ် မ့ၢ်အဝဲအံၤန့ၣ်လီၤ. ဒီးတၢ်ဂ့ၢ်ခံထံၣ်တထံၣ်လၢပအဲၣ်ဒိးပာ်ဖျါထီၣ်တခီန့ၣ်မ့ၢ်ဒၣ်အဝဲန့ၣ် ပကွၢ်ကဒါက့ၤလၢပယီၤသုးသ့ၣ်တဖၣ် တၢ်ဒုးတၢ်ယၤကဲထီၣ်ဒံးအဖီခိၣ်ဒီး အဝဲသ့ၣ်တဖၣ်အိၣ်ဒီးတၢ်ပျံၤတၢ်ဖုးဒီးမၤနါစိနါစိၤတၢ်သ့ၣ်တဖၣ်န့ၣ်လီၤ. ပကွၢ်ကဒါက့ၤလၢသုးက့ယဲၢ်မုၢ်တြီၢ်ကီၢ်ရ့ၣ်အဟၢဖၢပူၤ ဖဲလါဒံၣ်စဲဘၢၣ်ထီၣ် 1 သီတုၤလၢ 31 သီန့ၣ် အဝဲသ့ၣ်တဖၣ်န့ၣ် ခီဖျိလၢ ဟဲနုာ်လီၤဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဖၣ်န့ၣ် နုာ်လီၤတြီဆၢအီၤအဖီခိၣ် အဝဲသ့ၣ်တဖၣ်န့ၣ် ပကွၢ်ကဒါက့ၤအတၢ်သံ တၢ်ဘၣ်ဒိ အိၣ်ထီၣ်ဝဲဒ်အံၤအဖီခိၣ်န့ၣ် အဝဲသ့ၣ်အိၣ်ဒီးတၢ်ပျံၤတၢ်ဖုး ဒီး ခီဖျိန့ၣ် ဟးမၤနါစိနါစိၤတၢ် ဒီးပကွၢ်ကဒါက့ၤလၢအဝဲတၢ်ဟးမၤနါစိနါစိၤတၢ်အဖီခိၣ်န့ၣ် အါတက့ၢ်မ့ၢ်ဒၣ်ခးနါစိၤဝဲဒၣ်ကျိဖးဒိၣ်သ့ၣ်တဖၣ် တခးဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်လီၢ်ဘၣ်. မ့တမ့ၢ်တခီန့ၣ် အဝဲခးနါစိၤဝဲဒၣ်လၢ ထံဖိကီၢ်ဖိအိၣ်ဆူၣ်လီၢ်ကျဲသ့ၣ်တဖၣ်အါမး. အဃိန့ၣ် ဖဲလါဒံၣ်စဲဘၢၣ်ဒီတလါအတီၢ်ပူၤန့ၣ် ပကွၢ်ကဒါက့ၤ လၢသုးက့ယဲၢ်မုၢ်တြီၢ်ကီၢ်ရ့ၣ်အဟီၣ်ကဝီၤပူၤ တၢ်လီၢ်လၢအမ့ၢ်ဝဲဒၣ် ဖၣ်ပူၣ်အဟီၣ်ကဝီၤပူၤ ဒီးမးထီအဟီၣ်ကဝီၤပူၤ ဒီး 21 မံလး ဒီးထွံၣ်သံအုၣ်အဟီၣ်ကဝီၤပူၤ သ့ၣ်တဖၣ်န့ၣ် အဝဲသ့ၣ်ခးဝဲဒၣ်ကျိအါအါဂီၢ်ဂီၢ် ဒီးဘၣ်ဟးဂီၤဝဲဒၣ်ထံဖိကီၢ်ဖိကမျၢၢ် အတၢ်လီၢ်တၢ်ကျဲအါမးတကးဒံးဘၣ် ဘၣ်ဟးဂီၤစ့ၢ်ကီးဝဲဒၣ် ထံဖိကီၢ်ဖိအဟံၣ်အဃီ ဒီး လၢသုးက့ယဲၢ်မုၢ်တြီၢ်ကီၢ်ရ့ၣ်လၢထးခီလၢလူၢ်သီကီၢ်ဆၣ်တပၤစ့ၢ်ကီး ပသ့ၣ်ညါလၢ အဝဲသ့ၣ်တဖၣ်ခးလီၤစ့ၢ်ကီးကျိဖးဒိၣ်လၢထံဖိကီၢ်ဖိကမျၢၢ် အိၣ်တၢ်ဆိးတၢ်လီၢ်အါမး. အဃိန့ၣ် လၢဒီတလါန့ၣ် အဝဲသ့ၣ်ခးဝဲဒၣ်ထဲကျိဖးဒိၣ်န့ၣ် အိၣ်ဝဲဒၣ် 240 ဖျၢၣ်, မ့မ့ၢ်လၢကျိဖိဒီး ပတတဲလၢၤဘၣ် အိၣ်ဝဲဒၣ်အါအါဂီၢ်ဂီၢ်လီၤ. အဃိသတးန့ၣ် ပကွၢ်ကဒါက့ၤလၢအဝဲသ့ၣ်တၢ်ခးဒံးအဖီခိၣ်န့ၣ် ဘၣ်ဟးဂီၤတၢ်အိၣ်စ့ၢ်ကီးအါမး. အဃိန့ၣ် ပကွၢ်ကဒါက့ၤကဲထီၣ်က့ၤဝဲဒၣ်ထံဖိကီၢ်ဖိ တၢ်ပျံၤတၢ်ဖုးလၢထံဖိကီၢ်ဖိကမျၢၢ်သ့ၣ်တဖၣ်အဂီၢ်အါမး. အဃိန့ၣ် ပကွၢ်ကဒါက့ၤပယီၤသုးန့ၣ် အဝဲသ့ၣ်တဖၣ်န့ၣ် ပမ့ၢ်ကွၢ်န့ၣ်အဂံၢ်ဘါန့ၣ် လီၤစှၤ, လီၤစှၤအဖီခိၣ်န့ၣ် အဝဲသ့ၣ်တဖၣ်န့ၣ် တုၤမ့ၢ်ပှၤမ့ၢ်နုာ်လီၤတြီဆၢဒီသဒၢအီၤတဘျီလၢ်လၢ်န့ၣ် အဝဲသ့ၣ်တဖၣ်န့ၣ် ဟးခးနါစိၤဝဲဒၣ်ကျိ. အဃိန့ၣ် ပအဲၣ်ဒိးပာ်ဖျါထီၣ်န့ၢ်ပှၤဒိကနၣ်တၢ်ဖိလၢ တနံၤညါအံၤန့ၣ်မ့ၢ်ဒၣ်အဝဲအံၤလၢ သုးက့ယဲၢ်မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤလၢပယီၤသုးသ့ၣ်တဖၣ် မၤနါစိနါစိၤတၢ် ဒီးမၤဘၣ်ဒိဆါပှၤဂ့ၢ်ဝီခွဲးယာ်သ့ၣ်တဖၣ် အဃိ ပအဲၣ်ဒိးပာ်ဖျါထီၣ်န့ၢ်ပှၤဒိကနၣ်တၢ်ဖိမ့ၢ်ဒၣ်အဝဲအံၤန့ၣ်လီၤ. အဃိန့ၣ် ကတီၢ်ဒီနၣ်ရံၣ်အံၤန့ၣ် တၢ်ဂ့ၢ်လၢယအဲၣ်ဒိးတဲအါထီၣ်တခီန့ၣ်မ့ၢ်ဒၣ်အဝဲန့ၣ် ပကွၢ်ကဒါက့ၤပယီၤသုးသ့ၣ်တဖၣ်အံၤန့ၣ် မုၢ်မဆါတနံၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအါမး, ဒီးတၢ်ဃံးတၢ်စ့ၤလၢအဂီၢ်န့ၣ်အါမး, ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် ပထံၣ်ဘၣ်လၢ လဲၤတပူၤဒီး ဘၣ်သံ, လဲၤတပူၤဒီးဘၣ်ဒိဘၣ်ထံး, ဒီးပသ့ၣ်ညါလၢအဝဲသ့ၣ်တဖၣ်န့ၣ် တၢ်ကီတၢ်ခဲအိၣ်ထီၣ်အါမး, အသုးမုၢ်သံၣ်ဘိသ့ၣ်တဖၣ်န့ၣ် ပနာ်လၢအဝဲသ့ၣ်တဖၣ်န့ၣ် သးသဟီၣ်လၢကဒုးတၢ်န့ၣ် တမ့ၢ်လၢ ကအိၣ်ထဲန့ၣ်လၢၤဘၣ်. အဃိန့ၣ် ပသ့ၣ်ညါလၢအဝဲသ့ၣ်အတၢ်ဂံၢ်စၢ်န့ၣ် အိၣ်လံဖးအါလံ. အဃိသတးန့ၣ် ပလိၣ်ဘၣ်လၢပကညီ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တခီန့ၣ် အဝဲသ့ၣ်တဖၣ် ကဂုာ်ကျဲးစၢးမၤဝဲအဂ့ၤကတၢၢ်, ဒီးအါန့ၢ်အန့ၣ်န့ၣ် ပကွၢ်ကဒါက့ၤလၢပပှၤကလုာ်အံၤန့ၣ် ခီဖျိလၢတၢ်လီၤမုၢ်လီၤဖး အိၣ်ဒံးအဖၢမုၢ်ဒီး ထိၣ်ဃူထိၣ်ဖိးလိာ်သးတန့ၢ်ဒံးအဖီခိၣ်န့ၣ် ပယီၤသ့ၣ်တဖၣ်န့ၣ် တအဲၣ်ဒိးပာ်ကဲဝဲဒၣ်ပပှၤကလုာ်ပပှၤကညီလၢတၢ်ဂ့ၢ်အဝဲအံၤန့ၣ်လီၤ. အဃိသတးန့ၣ် ပလိၣ်ဘၣ်လၢ ပပှၤကညီဖီၣ်စုကဝဲၤကိးဒူၣ်ဒဲးန့ၣ် ကပာ်ဖှိၣ်ထီၣ်လိာ်က့ၤအသး ဒီး ကသ့ၣ်ညါဝဲဒၣ်လၢ ကတီၢ်ခဲအံၤန့ၣ် ပယီၤန့ၣ် အတၢ်ဂံၢ်စၢ်ဒီး ပကဒုးလီၤပှီၢ်သကိးအီၤန့ၣ် အဝဲန့ၣ်မ့ၢ်တၢ်လၢ ပအဲၣ်ဒိးတဲဒီးဟ့ၣ်ဂံၢ်ဘါ, ဒီးပမ့ၢ်ကွၢ်ကဒါက့ၤလၢ ဖဲလၢတချုးလၢကညီတၢ်လီၤဖးအိၣ်ထီၣ်ဒံးအဆၢကတီၢ်လၢ 1994 ဒံးဘၣ်န့ၣ် ပသ့ၣ်ညါလၢပှၤကညီသ့ၣ်တဖၣ်န့ၣ် ဖဲန့ၣ်အဆၢကတီၢ်အိၣ်ဒီးအစိအကမီၤ ဘၣ်မနုၤအဃိသတးလဲၣ်, ဖဲယနီၢ်ကစၢ်ဒၣ်ယဲ ဖဲယချုးန့ၢ် သီသီဖဲယသ့ၣ်ညါထီၣ်တၢ်ဂ့ၤဂ့ၤအဆၢကတီၢ်န့ၣ် ခီဖျိလၢတၢ်လီၤဖးတအိၣ်ဒံးအဆၢကတီၢ်န့ၣ် ပထံၣ်ဘၣ်လၢကညီသ့ၣ်တဖၣ်အိၣ်ဒီး အဝဲ အသုးမုၢ်သံၣ်ဘိသ့ၣ်တဖၣ်အါအါဂီၢ်ဂီၢ်, ဒီး ဖဲန့ၣ်အဆၢကတီၢ်န့ၣ် ပယီၤသုးသ့ၣ်တဖၣ်န့ၣ် အိၣ်ဒၣ်လီၤလၢဝ့ၢ်တကူၣ်မါတလ့လီၤ. အဝဲသ့ၣ်တဖၣ်န့ၣ် မ့ၢ်ပသ့ၣ်ညါလၢအပျံၤဝဲဒၣ် ပကညီတၢ်ထူၣ်ဖျဲးသုးမုၢ်ဒိၣ် ခီဖျိလၢ ပအိၣ်ဒီးတၢ်ဃူတၢ်ဖိးအဃိ, ဒီးဖဲန့ၣ်အဆၢကတီၢ်စ့ၢ်ကီးန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် ဖဲအဝဲသ့ၣ်ဟးထီၣ်အလီၢ်ဆၢကတီၢ်န့ၣ် ဘၣ်တၢ်သ့ၣ်ညါစ့ၢ်ကီးလၢအမ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ် အဃိသတးန့ၣ် ပကွၢ်ကဒါအံၤဒီး ဒ်ပမ့ၢ်ဖိသၣ်အသိးဒီး အဝဲကဲဝဲတၢ်ဂံၢ်တၢ်ဘါလၢ ပဂီၢ်အါမး. အဃိသတးန့ၣ် ခဲအံၤစ့ၢ်ကီးန့ၣ် ပလိၣ်ဘၣ်က့ၤလၢ ပကညီ ဒီကလုာ် ဖီၣ်စုကဝဲၤသ့ၣ်တဖၣ် ကအိၣ်က့ၤလၢတၢ် ကလုာ်တခါဃီအဖီလာ်ဒီး တၢ်ပနီၣ်တခါဃီဒီး ကအိၣ်က့ၤဒီးအစိကမီၤ ဒီး ကမၤနၢၤဘၣ်က့ၤ ပဒုၣ်ပဒါဒီး အဝဲန့ၣ်မ့ၢ်တၢ်လၢပအဲၣ်ဒိးတဲ ဒီး ပသ့ၣ်ညါလၢပမ့ၢ်ဃူမ့ၢ်ဖိးန့ၣ် ပတၢ်ပၢၢ်ဆၢအံၤန့ၣ် ဘိကတုၤလၢဆူတၢ်မၤနၢၤလီၤ. အဃိသတးန့ၣ် ပမ့ၢ်ဃူမ့ၢ်ဖိးန့ၣ် ပနာ်လၢပကတုၤလၢတၢ်မၤနၢၤ ဒီး မုၢ်တနံၤန့ၣ် ပကညီကီၢ်န့ၣ် ကဘၣ်တၢ်သ့ၣ်ညါပာ်ကဲအီၤဒ်မ့ၢ်ကညီအကီၢ် လၢကမ့ၢ်ဝဲဒၣ်ကီၢ်သူလ့ၤန့ၣ်လီၤ. အဃိန့ၣ် တနံၤညါအံၤ တၢ်ကစီၣ်လၢ ယပာ်ဖျါထီၣ်ဒီးဟ့ၣ်ဂံၢ်ဘါက့ၤ ပှၤဒိကနၣ်တၢ်ဖိန့ၣ် မ့ၢ်ဒၣ်ပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.